နံၤလၢအဂ့ၤကိးဂၤဒဲး, ယဲဒၣ်န့ၣ် ယမံၤမ့ၢ်ဝဲဒၣ် နီၢ်ဆူဆူဖီန့ၣ်လီၤ. တနံၤအံၤ ယကတဲန့ၢ်သုတၢ်တဲပူ ပူခိၣ်တီန့ၣ် မ့ၢ်ဝဲဒၣ်တၢ်အၢၣ်လီၤန့ၣ်လီၤ. တၢ်စံးဝဲဒၣ်တဘျီ, လၢပျၢၤန့ၣ် ဝ့ၢ်ဖးဒိၣ်အိၣ်ဝဲဒၣ်တဝ့ၢ်, ဒီးအိၣ်ဒီးပှၤဝ့ၢ်ဖိသ့ၣ်တဖၣ်အါအါဂီၢ်ဂီၢ်, ဒီးပှၤပၢတၢ်ပဒိၣ်ပပှၢ် စီၤလိၣ်စီၤပၤသ့ၣ်တဖၣ်အိၣ်လၢပှဲၤန့ၣ်လီၤ. ဝ့ၢ်အံၤတၢ်ဖံးအီၣ်မၤအီၣ်သ့ၣ်တဖၣ်လၢပှဲၤဂ့ၤမး, မ့ၢ်လၢအိၣ်ဘူးလၢထံကျိဖးဒိၣ်အနံၤအဃိ, သူၣ်ဝဲတၢ်မုၢ်တၢ်ဘိသ့ၣ်တဖၣ်စ့ၢ်ကီး မဲထီၣ်ဝဲဂ့ၤမးန့ၣ်လီၤ. အဃိဒီး ဝ့ၢ်အံၤန့ၣ် ဖျါဃံလၤဒိၣ်နီၢ်မးန့ၣ်လီၤ. ပှၤဝ့ၢ်ဖိသ့ၣ်တဖၣ်စ့ၢ်ကီးန့ၣ် အိၣ်မူစိၤပၢၤ ကဲဒိၣ်ကဲပှၢ် ခီဖျိတၢ်သူၣ်တၢ်ဖျး တၢ်ဘူၣ်အီၣ်ဘူၣ်အီဆၣ်ဖိကီၢ်ဖိ တၢ်ခဲလၢာ်န့ၣ် ဘၣ်လီၢ်ဘၣ်စးဝဲဒၣ်လၢဝ့ၢ်ပူၤအံၤန့ၣ်လီၤ. ဒီးအိၣ်ဆိးဝဲဒၣ်လၢအါနံၣ်အါလါအတီၢ်ပူၤ ဘၣ်တနံၤန့ၣ် ဘၣ်လၢဝၣ်တဖၣ်ကလီၤဒီး သၣ်ထီၣ်ဝဲဒၣ်ဖီထီၣ်ဝဲဒၣ်အဃိ, နံၣ်အဝဲန့ၣ်န့ၣ် ယုၢ်တဖၣ်ဟဲဝဲအါမး, ဒီးယုၢ်ဖးဒိၣ်, ယုၢ်ထီမဲာ်, ယုၢ်သူၣ်ဖိသ့ၣ်တဖၣ်ဟဲဝဲဒၣ်အါအါဂီၢ်ဂီၢ်ဒီး အီၣ်ကွံာ်ဝဲဒၣ်ပှၤအတၢ်မုၢ်တၢ်ဘိတကးဒံးဘၣ် ထီၣ်တုၤဆူပှၤဟံၣ်ပူၤဃီပူၤ, ဒီးအီၣ်ဟးဂီၤကွံာ်ဝဲဒၣ်တၢ်အီၣ်တၢ်အီ, ဒီးအ့ၣ်ဖီကွံာ်ဝဲဒၣ်တၢ်ကူတၢ်သိးတဖၣ်, ဒီးယုၢ်တဖၣ်အံၤန့ၣ် တနီၤနီၤအနီၢ်ဒိၣ်န့ၢ်ဒံးသၣ်မံညီၤအဃိန့ၣ်, သၣ်မံညီၤသ့ၣ်တဖၣ်မ့ၢ်ဂ့ၤ, ထွံၣ်တဖၣ်မ့ၢ်ဂ့ၤန့ၣ် မၤအဝဲသ့ၣ်တနၢၤလၢၤဘၣ်. အဃိဒီးန့ၣ် ခူဖိဝ့ၢ်ဖိသ့ၣ်တဖၣ် ဒီးစီၤပၤဒၣ်လဲာ်န့ၣ် အသးဘၣ်ဖှီၣ်ဘၣ်တံာ်တာ်ဝဲဒၣ်လၢ ယုၢ်တဖၣ်အံၤန့ၣ် မၤဟးဂီၤတၢ်အဃိလီၤ. မ့မ့ၢ်ယုၢ်တဖၣ်တခီန့ၣ် အီၣ်ကူအီၣ်ပှဲၤ ဘီၣ်ထီၣ်သိထီၣ်ဝဲဒၣ်လၢဝ့ၢ်ပူၤအံၤ, ဒီးအါထီၣ်ဂီၢ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. အဃိဒီးန့ၣ် ပှၤဝ့ၢ်ဖိတဖၣ်အံၤ ဟဲပတံထီၣ်တၢ်လၢစီၤပၤအအိၣ်, ဒီးတဲဝဲဒၣ်စီၤပၤလၢ ကစၢ်စီၤပၤဧၢ, မၤစၢၤပှၤ ဒ်သိးပကမၤသံယုၢ်သ့ၣ်တဖၣ်အံၤဒ်လဲၣ်န့ၣ်တက့ၢ်. မၤဟးဂီၤပတၢ်မုၢ်တၢ်ဘိသ့ၣ်တဖၣ်, မၤဟးဂီၤပတၢ်ကူတၢ်သိးသ့ၣ်တဖၣ်, ဒီးမၤဟးဂီၤပတၢ်ပီးတၢ်လီသ့ၣ်တဖၣ် ပတူၢ်တပှဲၤလၢၤဘၣ်. အဃိသတးဒီးမၤစၢၤပှၤတဘျီ. ဖဲန့ၣ်စီၤပၤအဝဲကိးဖှိၣ်ဝဲဒၣ်ပဒိၣ်ပပှၢ် ဒီးခူဖိဝ့ၢ်ဖိသ့ၣ်တဖၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် ဒီးတဲဝဲဒၣ်လၢ ပှၤလၢအမၤသံယုၢ်သ့ၣ်တဖၣ်န့ၣ်ခဲလၢာ်န့ၣ် မ့ၢ်န့ၢ်န့ၣ် ပကဟ့ၣ်အီၤလၢဟံၣ်တဖျၢၣ် ဒီးစ့ယဲၢ်ဆံလီၤ. အဃိဒီးမ့ၢ်သုဘၣ်သးကစီဒီဧါ, မ့ၢ်သုဟ့ၣ်ကကဲကစီဒီဧါ, စီၤပၤန့ၣ်သံကွၢ်ဝဲဒၣ် ပှၤခူဖိဝ့ၢ်ဖိသ့ၣ်တဖၣ်ဒ်န့ၣ်လီၤ. ဖဲန့ၣ်န့ၣ် ပှၤခူဖိဝ့ၢ်ဖိသ့ၣ်တဖၣ် လၢသးတဖျၢၣ်ဃီ အဝဲသ့ၣ်စံးဆၢသကိးဝဲဒၣ်လၢ ကစၢ်စီၤပၤလၢ ပဟ့ၣ်ကဲလီၤ, ပကဟ့ၣ်လီၤန့ၣ်လီၤ. အဃိဒီးစီၤပၤန့ၣ် မၢပှၤဆဲးလံာ်ဆဲးလဲၢ် ဒီးဒုးသ့ၣ်ညါလီၤသကုၤဆးဒးန့ၣ်လီၤ. ခီဖျိလၢပှၤဒုးသ့ၣ်ညါလီၤဒ်န့ၣ်အဃိ တယံာ်တမီၢ်ဘၣ်ဒီး ပှၤအူကွဲၤသ့တဂၤ အဝဲဟဲဆူစီၤပၤအနီၢ် ဒီးသံကွၢ်ဝဲဒၣ်စီၤပၤန့ၣ်လီၤ. တဲဝဲဒၣ်, ကစၢ်စီၤပၤဧၢ, ယနၢ်ဟူလၢပှၤမၤသံယုၢ်မ့ၢ်န့ၢ်ခဲလၢာ်န့ၣ် နကဟ့ၣ်ဘျုးအီၤလၢဟံၣ်တဖျၢၣ် ဒီးစ့ယဲၢ်ဆံန့ၣ်မ့ၢ်ဧါ. ဖဲန့ၣ်စီၤပၤစံးဆၢအီၤလၢ မ့ၢ်လီၤ. ဒ်ပတဲအသိးပကမၤလီၤ. ဒီးစီၤပၤတဲအီၤ, ပတၢ်ကိၢ်တၢ်ဂီၤအိၣ်ဝဲဒၣ်လၢယုၢ်တဖၣ်အံၤအဃိန့ၣ်, နမၤသံန့ၢ်ပှၤယုၢ်မ့ၢ်န့ၢ်န့ၣ် ပကဟ့ၣ်နၤလၢစ့ယဲၢ်ဆံ ဒီးဟံၣ်တဖျၢၣ်န့ၣ်လီၤ. ဒီးစီၤပၤဒီးပှၤဝ့ၢ်ဖိသ့ၣ်တဖၣ် အဝဲသ့ၣ်အၢၣ်လီၤဝဲဒၣ် ပှၤအူကွဲၤအံၤန့ၣ်လီၤ. အဃိဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး တၢ်ဆၢကတီၢ်ဂီၤဂီၤန့ၣ် ပှၤအူကွဲၤဝဲအူထီၣ်ကွဲၤ ဒီးတရံးဝဲဒၣ်ဝ့ၢ် စးထီၣ်လၢမုၢ်ထီၣ်တုၤလၢမုၢ်နုာ်, ဒီးဝ့ၢ်ပူၤဝ့ၢ်ချၢ, ဒီးအူဝဲအကွဲၤလၢအကလုၢ်မုာ်အဃိ, ယုၢ်တဖၣ်အိၣ်ဝဲတကဲမး, ပိာ်ထီၣ်ဝဲဒၣ်ပှၤအူကွဲၤအခံ, စးထီၣ်လၢအဒိၣ်တုၤလၢအဆံး, ဒီးပိာ်ထီၣ်ဝဲဒၣ်ပှၤအူကွဲၤအခံန့ၣ်လီၤ. တုၤမ့ၢ်ယုၢ်တဖၣ်ပိာ်ထီၣ်အခံလၢာ်တဘျီဃီန့ၣ်, ပှၤအူကွဲၤဝဲအံၤန့ၣ် အဝဲထွဲထီၣ်အခီၣ်ဆူဝ့ၢ်ချၢ, ဒီးအဝဲလဲၤဝဲဒၣ်ဆူထံကျိဖးဒိၣ်လၢယွၤလီၤဆူၣ်ဆူၣ်အခၢၣ်သး, ဒီးအဝဲဆၢထၢၣ်ဝဲဒၣ်လၢထံခၢၣ်သး, ဒီးအဝဲအူဝဲဒၣ်အကွဲၤလၢအမုာ်သယုၢ်န့ၣ်လီၤ. ဖဲန့ၣ်န့ၣ် ယုၢ်သ့ၣ်တဖၣ်တုၤထံကျိကၢၢ်ခိၣ်န့ၣ် အဝဲသ့ၣ်အိၣ်ဝဲဒၣ်တကဲလၢၤဘၣ်, ဒီးအဝဲသ့ၣ်န့ၣ် ညိလီၤဝဲဒၣ်ဆူထံကျိပူၤ, ဒီးလီၤထူလၢထံကျိပူၤ, ဒီးယုၢ်သ့ၣ်တဖၣ်န့ၣ်သံကွံာ်ဝဲဒၣ်န့ၣ်လီၤ. တုၤမ့ၢ်စီၤပၤဒီးအပှၤဝ့ၢ်ဖိသ့ၣ်တဖၣ်န့ၣ် အဝဲသ့ၣ်ထံၣ်ဝဲဒၣ်တၢ်အံၤတဘျီဃီန့ၣ် သူၣ်ခုသးခုဝဲဒိၣ်မးန့ၣ်လီၤ. ဒီးအဝဲသ့ၣ်က့ၤပာ်ဖှိၣ်အသးလၢစီၤပၤအတၢ်အိၣ်ဖှိၣ်ဒၢးန့ၣ်လီၤ. ဖဲန့ၣ်ပှၤအူကွဲၤအံၤန့ၣ် အဝဲဟဲဝဲဒၣ်ဆူစီၤပၤအိၣ်, ဒီးလၢအဝဲသ့ၣ်အိၣ်ဒီးတဲဝဲဒၣ်, ယမၤယမူယဒါလၢပှဲၤလံ, တၢ်လၢသုအၢၣ်လီၤယၤန့ၣ် ဟ့ၣ်လီၤယၤဖဲအံၤတက့ၢ်. ဖဲန့ၣ်စီၤပၤဒီးအပှၤဝ့ၢ်ဖိသ့ၣ်တဖၣ် အသးဆီတလဲ ဒီးဒ်တၢၣ်ပီၣ်လိာ်သးအသိးန့ၣ် တဲဝဲဒၣ်ပှၤအူကွဲၤလၢ နမၤသံယုၢ်တဖၣ်လၢတနံၤအတီၢ်ပူၤလီၤ. ပမ့ၢ်ဟ့ၣ်နၤဒ်ပတဲအသိးန့ၣ် နကဘၣ်မၤအါန့ၢ်ဒံးအလီၢ်န့ၣ်လီၤ. အဃိဒီးတကၢကီၢ်ဒီးပတၢ်ဟ့ၣ်ဘၣ်, အဃိန့ၣ် ပဟ့ၣ်နၤတကဲဘၣ်န့ၣ်လီၤ. အဝဲသ့ၣ်တဲဝဲဒၣ်ပှၤအူကွဲၤဒ်န့ၣ်လီၤ. ဖဲန့ၣ်ပှၤအူကွဲၤတဲအဝဲသ့ၣ်လၢ မ့ၢ်သုတဟ့ၣ်ယၤဘၣ်သပှၢ်ကတၢၢ်ဧါ. ဒီးစံးဆၢသကိးဝဲဒၣ်, မ့ၢ်လီၤ, ပတဟ့ၣ်နၤဘၣ်အနီၢ်ကီၢ်လီၤ. မ့ၢ်စ့ၢ်န့ၣ် ပှၤအူကွဲၤတဲအီၤလၢဂ့ၤလံ, သုမ့ၢ်တဟ့ၣ်ယၤအနီၢ်ကီၢ်န့ၣ် သုကဘၣ်ပီၢ်ယၢ်လီၤသုသးလၢသုတတီဒီးသုတၢ်အၢၣ်လီၤအဃိန့ၣ်လီၤ. ဖဲန့ၣ်တဘျီဃီန့ၣ် ပှၤအူကွဲၤအံၤန့ၣ် အူထီၣ်အကွဲၤလၢအကလုၢ်အမုာ်ကတၢၢ်, ဒီးအဝဲတရံးဝဲဒၣ်ဝ့ၢ်ဒီဖျၢၣ်, ဒီးကယဲၢ်ဖိသၣ် 16 နံၣ်ဆူအဖီလာ်ခဲလၢာ်န့ၣ် ပိာ်ထီၣ်ဝဲဒၣ်ပှၤအူကွဲၤအခံ, ဒီးအဖိသၣ်အီနုၢ်ဒၣ်လဲာ်န့ၣ် အဝဲတဖၣ်စိာ်ထီၣ်အီၤ, ဒီးပိာ်ထီၣ်ဝဲဒၣ်ပှၤအူကွဲၤအခံန့ၣ်လီၤ. အမိၢ်အပၢ်တဖၣ်လူၤအဝဲသ့ၣ်ဘၣ်ဆၣ်နာ်က့န့ၣ် တန့ၢ်လၢၤဘၣ်. လၢခံ လၢဃုာ်ဒီး စီၤပၤဒီးပဒိၣ်ပပှၢ်အဖိလံၤဒၣ်လဲာ်န့ၣ် ပိာ်ထီၣ်ဝဲဒၣ်ပှၤအူကွဲၤအခံန့ၣ်လီၤ. ဒီးပှၤအူကွဲၤအံၤန့ၣ် က့ၤဝဲဒၣ်ဆူကလံၤထံးကစၢၢ်လ့ဖးဒိၣ်အပူၤ, လဲၤနုာ်ဝဲဒၣ်ဒီးဖိသၣ်သ့ၣ်တဖၣ်, ဒီးဖိသၣ်သ့ၣ်တဖၣ်အံၤန့ၣ် ပိာ်ထီၣ်ဝဲဒၣ်အခံန့ၣ်လီၤ. ဖဲန့ၣ်န့ၣ် အမိၢ်အပၢ်သ့ၣ်တဖၣ် ယူၢ်ထူးထီၣ်ကွံာ်ဝဲဒၣ်အဖိဘၣ်ဆၣ်သနာ်က့တန့ၢ်လၢၤဘၣ်. ဒီးအဝဲသ့ၣ်ဃ့ဝံသးစူၤဝဲဒၣ် ပှၤအူကွဲၤလၢကဟ့ၣ်က့ၤအဖိစ့ၢ်ကီးန့ၣ် အဝဲသ့ၣ်တဒိးန့ၢ်ဘၣ်ဝဲလၢၤဘၣ်. ဒီးပှၤဝ့ၢ်ဖိသ့ၣ်တဖၣ်အံၤန့ၣ် ဘၣ်ဟီၣ်ဝဲဒၣ်, ဒီးအသးသမူဒီတစိၤန့ၣ် တထံၣ်ဘၣ်က့ၤဝဲဒၣ်အဖိလၢၤဘၣ်န့ၣ်လီၤ. ဒီးပူဖိအံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢပူဖိအံၤအဖီခိၣ်န့ၣ် ယဒိးန့ၢ်ဘၣ်တၢ်မၤလိ လၢတုၤပအၢၣ်လီၤတၢ်ဒီးပှၤတဂၤဂၤန့ၣ် ပကဘၣ်မၤလၢပှဲၤပတၢ်အၢၣ်လီၤန့ၣ်လီၤ. ပတၢ်အၢၣ်လီၤမ့ၢ်တလၢပှဲၤဘၣ်န့ၣ် ပတၢ်ပီၢ်ယၢ်သ့ၣ်တဖၣ်ကစဲးခံလၢပဂီၢ်န့ၣ်လီၤ. အဃိဒီးန့ၣ် မ့မ့ၢ်သုဝဲဒၣ်န့ၣ် သုကဒိးန့ၢ်ဘၣ်တၢ်မၤလိဒ်လဲၣ် လၢပူဝဲအံၤအဖီခိၣ် မ့ၢ်သုတၢ်ထံၣ်ဒ်လဲၣ်န့ၣ် သုတဲဝဲဒၣ်သ့န့ၣ်လီၤ. တၢ်ဘျုး.